ကဲ ဂီၤလၢအဂ့ၤ ကိးဂၤဒဲးနီၤ, ပအဲၣ်ဒိးမၤလိသကိးကစၢ်ယွၤကလုၢ်ကထါ အၤမ့ၣ်. ပအဲၣ်ဒိးမၤလိသကိးကစၢ်ယွၤကလုၢ်ကထါဖျါဖဲ 2 ကရံၣ်သူး ဆၢဒိၣ် 10 န့ၣ် တဲဝဲဒ်အံၤ, 2 ကရံၣ်သူး ဘၣ်ဃးဒီးတၢ်ဖံးတၢ်ညၣ် ပကဘၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပကဘၣ်လဲၤတၢ်လၢသး အၤမ့ၣ်. ပထံၣ်ဘၣ်လၢ 2 ကရံၣ်သူး ဆၢဒိၣ် 10 အဆၢဖိ 3 န့ၣ်, အဂ့ၢ်ဒ်အံၤ, ပလဲၤတၢ်လၢတၢ်ဖံးတၢ်ညၣ်အပူၤဘၣ်ဆၣ်ဒီး ပတဒုးတၢ်ဒ်တၢ်ဖံးတၢ်ညၣ်အသိးဘၣ်. ကစၢ်ယွၤကလုၢ်ကထါတဲဝဲ, ပလဲၤပအိၣ်မူလၢတၢ်ဖံးတၢ်ညၣ်ဘၣ် ပတလဲၤတၢ်ဒ်တၢ်ဖံးတၢ်ညၣ်အသိးဘၣ်. အဝဲန့ၣ်ပှၤလဲၤတၢ်လၢအသးတၢ်အိၣ်မူ ဒီပုၢ်ဝဲၢ် တၢ်ဖံးတၢ်ညၣ်တၢ်ပနီၣ်မနုၤလဲၣ်. အဆၢဖိ 4 န့ၣ်, အဂ့ၢ်ဒ်အံၤ, ပဒုးတၢ်အစုကဝဲၤတဖၣ်န့ၣ် တဘၣ်ဃးဘၣ်ဒီးတၢ်ဖံးတၢ်ညၣ်ဘၣ် တဲဝဲ. မ့ၢ်တၢ်စိတၢ်ကမီၤလၢယွၤအပူၤ တဲဝဲ. တၢ်စိတၢ်ကမီၤလၢယွၤအပူၤ တဲဝဲ, တုၤအမၤလီၤပှီၢ်တိၤ အဒိၣ်အထီတဖၣ် ဒီးတ့ၢ်လီၤကွံာ်တၢ်ကူးတၢ်ဖး, တ့ၢ်လီၤကွံာ်တၢ်ကူတၢ်ဖးတဖၣ်, ဒီးကယဲၢ်တၢ်ပာ်ထီၣ်ထီအသးထီဒါတၢ်သ့ၣ်ညါယွၤန့ၣ်, ဒီးမၢကဲကုၢ်ကယဲၢ်တၢ်ဆိကမိၣ်တမံၤလၢ်လၢ် ဆူတၢ်စူၢ်ခရံာ်အပူၤလီၤ. အဃိန့ၣ် လၢတၢ်ခဲလၢာ်ပူၤန့ၣ် နကဘၣ်စူၢ်ကစၢ်ယွၤ, နကဘၣ်စူၢ်ခရံာ်လီၤ. ကယဲၢ်မ့ၢ် စီၤပီလူးတဲဝဲဒၣ် သးအိၣ်မူလၢတၢ်ဟီၣ်ခိၣ်, သးအိၣ်မူလၢတၢ်ဖံးတၢ်ညၣ်ဂ့ၤ, သးတအိၣ်မူဒ်သိး သးတလဲၤတၢ်ဒ်သိးတၢ်ဖံးတၢ်ညၣ်ဘၣ်, သးတဒုးတၢ်ဒ်တၢ်ဖံးတၢ်ညၣ်ဘၣ်, သးတအိၣ်မူဒ်သိးတၢ်ဖံးတၢ်ညၣ်အသကဲးပဝးဘၣ်. အၤမ့ၣ်. အဝဲန့ၣ်မ့ၢ်ဒၣ်တၢ်လၢပတၢ်အိၣ်မူ, အဃိန့ၣ် ပကဲထီၣ်ဘၣ်မနုၤလဲၣ် ကစၢ်ယွၤအသးန့ၣ်, ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ တမ့ၢ်လၢပမံၤကွဲးသးလၢ တၢ်အိၣ်ဖှိၣ်ပူၤဒီး ပအိၣ်မူတကျးဒၣ်တသ့ဘၣ်. အၤမ့ၣ်. ပအိၣ်မူတကျးဒၣ်တသ့ဘၣ်, ပမံၤကွဲးသး, ပမံၤကွဲးသးလၢ အဝဲမ့ၢ်လံာ်မူန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ် စီၤပီလူးအိၣ်မူဝဲဒၣ်လၢဟီၣ်ခိၣ်အံၤ, ဒီးတုၤမ့ၢ်အဒိးန့ၢ်ဘၣ်ခရံာ်ဘျီန့ၣ် အတၢ်အိၣ်မူန့ၣ် ကဲထီၣ်ပှၤနီၢ်သီသးသီတၢ်အိၣ်မူအသီ, ဒီးအတအိၣ်မူဒ်အတၢ်အိၣ်မူလၢအအိၣ်မူလၢပှၤယူဒၤဖိအပူၤလၢၤဘၣ်, တၢ်လုၢ်တၢ်လၢ်တၢ်သိၣ်တၢ်သီသ့ၣ်တဖၣ်န့ၣ်ဘၣ်. အဝဲအိၣ်မူဝဲဒ်တၢ်ဘၣ်ကစၢ်ယွၤသး, အိၣ်မူဝဲဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်န့ၣ် ပျၢ်ကစၢ်ယ့ၣ်ၡူးခရံာ်အခံ, အိၣ်မူဒ်ကစၢ်ယ့ၣ်ၡူးခရံာ်အတၢ်ဘၣ်သး, စူၢ်ဝဲဒၣ်ခရံာ်အတၢ်, စူၢ်ဝဲဒၣ်ကွၢ်လိဝဲဒၣ်ခရံာ်အတၢ်အိၣ်မူန့ၣ်လီၤ. အဃိန့ၣ် ကစၢ်ယွၤန့ၣ်မ့ၢ်သးအဃိန့ၣ်, နမ့မ့ၢ်ပှၤစူၢ်က့ၤနာ်က့ၤတၢ်ဖိတဂၤလၢ, ပမ့မ့ၢ်ပှၤစူၢ်က့ၤနာ်က့ၤတၢ်ဖိတဂၤန့ၣ် ပကဘၣ်လဲၤတၢ်လၢသး, ပကဘၣ်အိၣ်မူလၢသးအတၢ်အိၣ်မူ, တၢ်ဖံးတၢ်ညၣ် အဝဲတဲဝဲသးတလဲၤတၢ်လၢတၢ်ဖံးတၢ်ညၣ်အပူၤဘၣ်. ဒီပုၢ်ဝဲၢ် ပမၤအါစုအါဘျီ ပမၤကစၢ်ယွၤတၢ်လဲၣ်, ပမၤကစၢ်ယွၤတၢ်မၤန့ၣ် ပဟးစၢဝဲညီလၢတၢ်သိၣ်တၢ်သီ, ပဟးစၢဝဲညီလၢတၢ်အိၣ်ဖျါလၢဟီၣ်ခိၣ်သ့ၣ်တဖၣ်န့ၣ် ကစၢ်ယွၤမ့ၢ်သး တၢ်လၢသးန့ၣ် ပစးထီၣ်ကွၢ်ဝဲ, စးထီၣ်လၢစီၤအၤဒၣ်န့ၣ် ကစၢ်ယွၤတ့လီၤန့ၣ် ကစၢ်ယွၤအူတဖိလီၤတၢ်မူတခါန့ၣ် မ့ၢ်ဒၣ်သးလီၤ. အဃိန့ၣ် ကစၢ်ယွၤမ့ၢ်သးတၢ်မူတခါန့ၣ် ဘၣ်လဲၤတၢ်လၢသးတၢ်အိၣ်မူန့ၣ်လီၤ. ဒီးသးတၢ်အိၣ်မူလၢစီၤအၤဒၣ်တၢတဂၤန့ၣ် အိၣ်မူဝဲဒၣ်ခီဖျိလၢ စီၤအၤဒၣ်တၢတဂၤန့ၣ် အိၣ်မူတဒိကနၣ်ကစၢ်ယွၤကလုၢ်ဘၣ်တၢ်ဖံးတၢ်ညၣ်အဃိ, စီၤအၤဒၣ်လၢခံတဂၤ အိၣ်ဖျဲၣ်ထီၣ်လၢသးလၢခံတဂၤ မ့ၢ်ဒၣ်ကစၢ်ယ့ၣ်ၡူးခရံာ်လၢသးစီဆှံအဃိန့ၣ်, တၢ်ပာ်တၢ်မုၢ်ကတနံၤန့ၣ် တၢ်ကပာ်ပနီၣ်ပှၤလၢပတၢ်အိၣ်မူလၢသးအတၢ်အိၣ်မူ, တၢ်ဒၢထီၣ်လၢသး, တၢ်အိၣ်ဖျဲၣ်ထီၣ်လၢသး, အဃိန့ၣ် အဝဲန့ၣ်မ့ၢ်ဒၣ်တၢ်လၢအမ့ၢ်အတီလီၤ ဒီပုၢ်ဝဲၢ်. ပသုတမ့ၢ် ပသုပဝဲသ့ၣ်တဖၣ် ပဘၣ်ကွၢ်ဆိကမိၣ်လီၤတံၢ်ဂ့ၤ ပတၢ်အိၣ်မူဘၣ်တနံၤဘၣ်တနံၤန့ၣ်လီၤ. ဒီပုၢ်ဝဲၢ်, စီၤပီလူးအိၣ်မူလၢဟီၣ်ခိၣ်န့ၣ် စီၤပီလူးတလဲၤတၢ်ဒ်ဟီၣ်ခိၣ်အတၢ်အိၣ်မူဒ်တၢ်ဖံးတၢ်ညၣ်အသိးဘၣ်. တၢ်ဖံးတၢ်ညၣ်န့ၣ် တၢ်ဖံးတၢ်ညၣ်အတၢ်အိၣ်မူန့ၣ် မ့ၢ်ဒၣ်တၢ်ထီဒါယွၤ. အဃိန့ၣ် ပထံၣ်ဒီးပသ့ၣ်ညါဝဲဖျါဖျါပျီပျီ ပျီပျီရှဲရှဲလီၤ. အဃိန့ၣ် ယအဲၣ်ဒိးလၢဟ့ၣ်ဂံၢ်ဟ့ၣ်ဘါနၤ, တၢ်ဖံးတၢ်, အဝဲတဲသးအိၣ်မူလၢ သးအိၣ်မူလၢတၢ်ဖံးတၢ်ညၣ်အဂ့ၢ် သးတအိၣ်မူဒ် သးအိၣ်မူလၢတၢ်ဖံးတၢ်ညၣ် သးတလဲၤတၢ်ဒ်တၢ်ဖံးတၢ်ညၣ်အသိးဘၣ်. အဝဲမၤသံက့ၤတၢ်ဖံးတၢ်ညၣ်, တၢ်ဖံးတၢ်ညၣ်အတၢ်ပနီၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢကလၤတံအဆၢဒိၣ် 5 ပူၤန့ၣ်လီၤ. ကလၤတံအဆၢဒိၣ် 5 တဖၣ်န့ၣ် အတၢ်ပနီၣ်ပာ်ဝဲဒ်အံၤနီၤ, တၢ်ဖံး ဆၢဖိ 19 န့ၣ် ကလၤတံအဆၢဒိၣ် 5 ဆၢဖိ 19 တုၤလၢ 21 န့ၣ် တဲဝဲဒ်လဲၣ် ဒီးတၢ်မၤဘၣ်ဃးဒီးတၢ်ဖံးတၢ်ညၣ်အိၣ်ဖျါဝဲလီၤ. အဂ့ၢ်ဒ်အံၤ, တၢ်မၤကမၣ်မုၣ်ကမၣ်ခွါနီၤ အိၣ်ဖျါဝဲလီၤ. တၢ်အဲၣ်တလံၤအဲၣ်တဘီနီၤ, တၢ်သးကတၢၢ်, တၢ်ဘါတၢ်ဂီၤ တဲဝဲ တၢ်ဘါတၢ်ဂီၤနီၤ, တၢ်ဖံးတၢ်ညၣ် တၢ်ဟိၣ်တၢ်ယၢၤ ပှၤအူဒၣ်လိၣ်ဒၣ်နီၤ, တၢ်ထီဒုၣ်ထီဒါ ဒီးတၢ်ထီဒုၣ်ထီဒါ, ပထီဒုၣ်ထီဒါကစၢ်ယွၤကလုၢ်ကထါ, ပထီဒုၣ်ထီဒါတၢ်မ့ၢ်တၢ်တီ, ပထီဒုၣ်ထီဒါ, ပထီဒုၣ်ထီဒါဝဲဒၣ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီန့ၣ်လီၤ. ပထီဒါတၢ်မ့ၢ်တၢ်တီလၢကစၢ်ယွၤ အခ့အပှၤကတိၤဒၣ်တၢ်အ့ၣ်လိာ်ဆိးက့လိာ် တဲဝဲနီၤ. ဒီးပအ့ၣ်လိာ်ဆိးက့လိာ်ပသး အဝဲန့ၣ်မ့ၢ်ဒၣ်တၢ်ဖံးတၢ်ညၣ်သ့ၣ်တဖၣ်န့ၣ်လီၤ. တၢ်အ့ၣ်လိာ်ဆိးက့လိာ် တၢ်ဖံးတၢ်ညၣ်ပနီၣ် တၢ်ခိးထဲသိးလိာ်သးနီၤ, နခိးထဲတၢ်သူၣ်ဒိၣ်သးဟ့နီၤ. အဃိန့ၣ် တၢ်ဖံးတၢ်ညၣ်တၢ်ပနီၣ် စီၤပီလူးတအိၣ်မူဝဲဒ်န့ၣ်ဘၣ်. စီၤပီလူးတဲဝဲဒၣ် သးအိၣ်လၢတၢ်ဖံး တၢ်သူၣ်ဒိၣ်သးဟ့ တၢ်ဂ့ၢ်လိာ်ဘှီလိာ်နီၤ. အဃိန့ၣ် ပဘါပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ ပကဲထီၣ်ပှၤမၤကစၢ်ယွၤတၢ်ဖိ ပမ့ၢ်အိၣ်ဒီးတၢ်သူၣ်ဟ့သးဟ့ တၢ်သူၣ်ဒိၣ်သးဟ့န့ၣ် ဒီပုၢ်ဝဲၢ်တၢ်သ့ၣ်တဖၣ် တၢ်ဖံးတၢ်ညၣ်အတၢ်အိၣ်မူလီၤ. အဃိန့ၣ် ပမ့ၢ်အိၣ်ဒီးတၢ်ဒူတၢ်ဆၢ ပမ့ၢ်အိၣ်ဒီးတၢ်သူၣ်ဟ့သးဟ့လိာ်သးတဂၤဘၣ်တဂၤန့ၣ် မ့ၢ်ဒၣ်တၢ်ဖံးတၢ်ညၣ်လီၤ. အဝဲန့ၣ် စီၤပီလူးတဟဲအိၣ်မူဝဲဘၣ်. တၢ်ဂ့ၢ်လိာ်ဘှီလိာ်နီၤ, ပမ့ၢ်ဂ့ၢ်လိာ်ဘှီလိာ်တၢ်မ့ၢ်တၢ်တီ, ပမ့ၢ်ဂ့ၢ်လိာ်ဘှီလိာ်ယွၤအသးစီဆှံ, ပမ့ၢ်ဂ့ၢ်လိာ်ဘှီလိာ်ကစၢ်ယွၤကလုၢ်ကထါအတၢ်မ့ၢ်တၢ်တီန့ၣ် မ့ၢ်ဒၣ်တၢ်ဖံးတၢ်ညၣ်န့ၣ်လီၤ. တၢ်လီၤမုၢ်လီၤဖးနီၤ. အဃိန့ၣ် ပထံၣ်ဘၣ်ပဝဲသ့ၣ်တဖၣ် တၢ်လီၤမုၢ်လီၤဖးအိၣ်ထီၣ်ဝဲလၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ် မ့ၢ်ဒၣ်တၢ်လီၤမုၢ်လီၤဖး လၢအိၣ်ထီၣ်သးလၢတၢ်အိၣ်ဖှိၣ်ပူၤသ့ၣ်တဖၣ် မ့ၢ်ဒၣ်တၢ်ဖံးတၢ်ညၣ်ပနီၣ်လီၤ. တၢ်စုတလီၤဃုာ်ဘၣ်. လၢနကမၤကစၢ်ယွၤတၢ်ဖံးတၢ်မၤ အတၢ်မ့ၢ်တၢ်တီ တၢ်မ့ၢ်တၢ်တီ တၢ်စုတလီၤဃုာ်ဘၣ်. လၢကလဲၤတၢ်လၢယွၤအသး, ယွၤအသးစီဆှံ ဖဲကမၤတၢ်န့ၣ်ကလံၤအူနီၤ, ပကလဲၤလၢယွၤအသးစီဆှံ တၢ်စုတလီၤဃုာ်ဘၣ်. ပလဲၤမုာ်ပအီၣ်မုာ်ဝဲဒၣ်လၢ ပထံလီၢ်လံၤလီၤ. အဝဲန့ၣ်မ့ၢ်ဒၣ်တၢ်စုတလီၤဃုာ်ဘၣ်. ပလဲၤဒၣ်လၢပှၤကညီတၢ်အိၣ်ဖျါတၢ်စုတလီၤဃုာ်ဘၣ်. ပကွၢ်ဒၣ်လၢပှၤကညီတၢ်အိၣ်ဖျါတၢ်စုတလီၤဃုာ်ဘၣ်. ပတလဲၤလၢယွၤအသးဘၣ်. နီၤ ပပာ်ဒိၣ်လၢဟီၣ်ခိၣ်တၢ် အစုလီၤဃုာ်ဘၣ်. ပပာ်ဒိၣ်ဒၣ်လၢတၢ်ထံၣ်တၢ်လၢဟီၣ်ခိၣ် အမ့ၢ်တၢ်စုတလီၤဃုာ်ဘၣ်. တၢ်မၤသံပှၤကညီတၢ်အီၣ်မူသံနီၤ. ပဝဲဒၣ် ပတကိးလိာ်သးလၢပှၤခရံာ်ဖိ ပစရီအိၣ်လၢပှၤကညီစုပူၤ တၢ်အိၣ်ဖှိၣ်စုပူၤ ဘၣ်ဆၣ်သနာ်က့ ပအီၣ်မူပအီသံး ပအိၣ်ဒီးတၢ်ပနီၣ်သ့ၣ်တဖၣ်န့ၣ် တၢ်မၤပှဲၤဧိၤတဲဝဲနီၤ. ပအီၣ်ပမၤမၤ ဒီပုၢ်ဝဲၢ် ဒီးတၢ်ဒ်န့ၣ်အသိးတဖၣ်န့ၣ် တၢ်လၢယစံးပာ်သု, ယစံးပာ်ကဒီးသု အသိးန့ၣ် ပှၤလၢအမၤတၢ်ဒ်န့ၣ်တဖၣ်န့ၣ် တန့ၢ်သါဘၣ်ယွၤအဘီအမုၢ်ဘၣ်. ဒီပုၢ်ယွၤအဘီအမုၢ်န့ၣ် မ့ၢ်ဒၣ်တၢ်စီတၢ်ဆှံ, ယွၤအဘီအမုၢ်နကလဲၤနုာ်လၢယွၤအဘီအမုၢ်န့ၣ် တၢ်အိၣ်မူဒ်အံၤ နကလဲၤနုာ်လၢယွၤအဘီအမုၢ် နလဲၤနုာ်လၢယွၤအဘီအမုၢ်တသ့ဘၣ်. ယွၤအဘီအမုၢ်န့ၣ် မ့ၢ်ဒၣ်တၢ်စီတၢ်ဆှံ, နကလဲၤနုာ်လၢယွၤအဘီအမုၢ်ပူၤန့ၣ် ယွၤအဘီအမုၢ်န့ၣ် အိၣ်ခဲအံၤလီၤ လၢပအိၣ်အံၤ ခဲအံၤဒၣ်. နကလဲၤနုာ်လၢယွၤအဘီအမုၢ်န့ၣ် မ့ၢ်ဒၣ်တၢ်, နကလဲၤနုာ်လၢယွၤအဘီအမုၢ်အိၣ်ဒီးတၢ်စိတၢ်ကမီၤပူၤန့ၣ် ယွၤအဘီအမုၢ်, ယွၤအဘီအမုၢ်အိၣ်ဒီးတၢ်စိတၢ်ကမီၤ ဒီပုၢ်ဝဲၢ်, နကလဲၤနုာ်လၢယွၤအဘီအမုၢ် နကဘၣ်မ့ၢ်ပှၤတဂၤလၢပာ်စီဆှံတၢ်. နဒိးန့ၣ် ပတဲပဒိးန့ၢ်ဘၣ် ပနာ်ကစၢ်ယ့ၣ်ၡူးခရံာ်ဝံၤလံ ဘၣ်ဆၣ်သနာ်က့တဝံၤဒံးဘၣ် ဒီပုၢ်ဝဲၢ်. နကလဲၤနုာ်လၢယွၤအဘီအမုၢ်တၢ်သးခုကစီၣ်, နကလဲၤနုာ်လၢယွၤအဘီအမုၢ်အိၣ်ဒီးတၢ်စိတၢ်ကမီၤ, နကဘၣ်မ့ၢ်ပှၤတဂၤလၢပာ်စီဆှံန့ၣ်တၢ်အိၣ်မူ, နကဘၣ်မ့ၢ်ပှၤတဂၤလၢအိၣ်မူ တၢ်ပနီၣ်သ့ၣ်တဖၣ်အံၤ ဘၣ်အိၣ်လၢနပူၤဘၣ်, တၢ်ဖံးတၢ်ညၣ်အတၢ်ပနီၣ်သ့ၣ်တဖၣ် နတဘၣ်ဘုၣ်တဂၤဘၣ်, နမ့ၢ်ဘုၣ်တဂၤန့ၣ် ကစၢ်ယွၤအစိကမီၤတမၤတၢ်ဘၣ်, ယ့ၣ်ၡူးဂ့ၢ်တဟဲမၤဃုာ်တၢ်ဒီးနၤဘၣ်. ယွၤအဘီအမုၢ်န့ၣ်, ယွၤအဘီအမုၢ်န့ၣ် လံာ်စီဆှံတဲဝဲလဲၣ် 1 ကရံၣ်သူး ဆၢဒိၣ် 4 ဆၢဖိ 20, ယွၤအဘီအမုၢ်တမ့ၢ်လၢတၢ်ကတိၤဘၣ်, မ့ၢ်လၢတၢ်စိတၢ်ကမီၤ. အဃိန့ၣ် ယွၤအဘီအမုၢ်စံးတၢ်န့ၣ် စီၤပီလူးအုၣ်သး ပအိၣ်သးအိၣ်မူလၢတၢ်ဖံးတၢ်ညၣ်ပူၤ ဘၣ်ဆၣ်သးတဒုးတၢ်ဒ်တၢ်ဖံးတၢ်ညၣ်ပူၤဘၣ် ဒီပုၢ်ဝဲၢ်. စီၤပီလူးအိၣ်မူဝဲဒၣ် တုၤမ့ၢ်ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အဃိန့ၣ် အဝဲတအိၣ်ဒီးတၢ်ဒိၣ်တၢ်ဆၢလၢၤဘၣ် တဲဝဲ. သးအိၣ်လၢခရံာ်အပူၤအဃိန့ၣ် ပှၤယူဒၤဖိတအိၣ်, ပှၤဟ့လ့ၣ်ဖိတအိၣ်, ပှၤကူတအိၣ်, ပိာ်မုၣ်ပိာ်ပိာ်ခွါတအိၣ်လၢၤဘၣ်. အဃိန့ၣ် ဒ်န့ၣ်အသိး နကလဲၤနုာ်လၢယွၤအဘီအမုၢ်တၢ်စီတၢ်ဆှံပူၤန့ၣ် နကဘၣ်အိၣ်ဝဲဒၣ်သးတၢ်သးဖျါ. ယ့ၣ်ၡူးမ့ၢ်အိၣ်လၢပှၤတဂၤမ့ၢ်အိၣ်လၢခရံာ်ပူၤတၢ်တ့အသိးန့ၣ်, ယ့ၣ်ၡူးတၢ်တ့အသိး ဒီပုၢ်ဝဲၢ် နကအိၣ်မူဝဲဒ်သိးစီၤပီလူးအတၢ်အိၣ်မူ, နကကွၢ်လိကစၢ်ယ့ၣ်ၡူးခရံာ်, နကလဲၤတၢ်လၢတၢ်စီတၢ်ဆှံ, နမ့ၢ်အိၣ်ဒီးတၢ်ပနီၣ်တၢ်ဖံးတၢ်ညၣ်သ့ၣ်တဖၣ်န့ၣ် နလဲၤနုာ်လၢယွၤအဘီအမုၢ်တသ့ဘၣ်, နလဲၤနုာ်လၢယွၤအဘီအမုၢ်တၢ်သးခုကစီၣ်, လၢနကမၤယွၤအဘီအမုၢ်တၢ်သးခုကစီၣ်ဒီးတၢ်စိတၢ်ကမီၤတၢ်သ့ၣ်တဖၣ်န့ၣ်န့ၣ် တမ့ၢ်တၢ်လၢအညီဘၣ်, တမ့ၢ်တၢ်လၢနကလဲၤနုာ်လၢယွၤအဘီအမုၢ်တသ့ဘၣ်, လံာ်စီဆှံအဃိန့ၣ်, ပအိၣ်ခဲအံၤ ယွၤအဘီအမုၢ်ဟဲတုၤလံနီၤ. ယမ့ၢ်ဟီထီၣ်ကွံာ်တၢ် မးသဲဆၢဒိၣ် 12 ဆၢဖိ 28, ယမ့ၢ်ဟီထီၣ်ကွံာ်တၢ်နါလၢယွၤအသး ယွၤအဘီအမုၢ်ဟဲတုၤလံ. ယွၤအဘီအမုၢ်န့ၣ် မ့ၢ်ဒၣ်ပအိၣ်ခဲအံၤလၢပတၢ်အိၣ်မူ ယွၤအဘီအမုၢ်ဟဲတုၤပှၢ်ကတၢၢ်လံ ဒီပုၢ်ဝဲၢ်. စီၤပီလူးတအိၣ်ဘူးဒံးတၢ်ဖံးတၢ်ညၣ်ဘၣ်. အဃိန့ၣ် ပကဘၣ်လဲၤတၢ်ဒ်သိးယွၤအဘီအမုၢ်ကအိၣ်န့ၣ် ပကဘၣ်အိၣ်ဒီးသးတၤသၣ်သ့ၣ်တဖၣ်လီၤ. အဃိန့ၣ် သးတၤသၣ်သ့ၣ်တဖၣ်န့ၣ် တၢ်သိၣ်တၢ်သီလၢတြီဘၣ်. အဃိန့ၣ် နကလဲၤနုာ်လၢယွၤအဘီအမုၢ် ပကမၤကစၢ်ယွၤတၢ်မၤပူၤန့ၣ် တၢ်ဖံးတၢ်ညၣ်သ့ၣ်တဖၣ်မ့ၢ်ဒိၣ်စိလၢပတၢ်အိၣ်မူန့ၣ် ကစၢ်ယွၤအသးစီဆှံမၤတၢ်တန့ၢ်ဘၣ်. အဃိန့ၣ် ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်သုဧၢ, ဆိကမိၣ်ထီၣ်က့ၤ, အၤမ့ၣ်, ဆိကမိၣ်ထီၣ်လီၤတံၢ်လီၤဆဲး, အၤမ့ၣ်. ကစၢ်ယွၤအဲၣ်နၤ, နအိၣ်မူလၢတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်တမ့ၢ်လၢနကဟဲမၤတၢ်ဒဲးဘးအဂီၢ်ဘၣ်. တၢ်ဘျုးတၢ်ဖှိၣ်လၢ နကအိၣ်မူလၢတၢ်ဘၣ်ကစၢ်ယွၤအသး, နလဲၤလၢနကစၢ်တနံၤ နကပျဲယွၤသးစီဆှံ, နကကွဲမုာ်ယွၤသးစီဆှံလၢနတၢ်အိၣ်မူပူၤကိးမုၢ်နံၤဒဲး. အဝဲတလဲၤလၢတၢ်ဖံးတၢ်ညၣ်ဘၣ်နီၤ. စီၤပီလူးတလဲၤလၢတၢ်ဖံးတၢ်ညၣ်ဘၣ် ဒီပုၢ်ဝဲၢ် ဆိကမိၣ်အီၤမ့ၢ်ထံ, အၤမ့ၣ်. အဃိန့ၣ် ယအဲၣ်ဒိးလၢ ယအဲၣ်ဒိးဟ့ၣ်သဆၣ်ထီၣ်နခံလၢတနံၤညါအံၤ, အၤမ့ၣ်. အဃိန့ၣ် စီၤပီလူးမၢလီၤဝဲလၢ 2 ကရံၣ်သူး ဆၢဒိၣ် 11 န့ၣ်, ဘၣ်ယသးလၢ 2 ကရံၣ်သူး ဆၢဒိၣ် 11 ဆၢဖိ 1, 2 န့ၣ်တဲဝဲ, ဘၣ်ယသးလၢဝံသးစူၤယၤလၢယတၢ်ဟးဂီၤတစဲးလီၤ တဲဝဲ, ဒီးဝံသးစူၤယၤတက့ၢ်. အဂ့ၢ်ဒ်အံၤ, တဲဝဲ, ယသးက့ၣ်သုလၢတၢ်သးက့ၣ်ဘၣ်ဃးဒီးယွၤလီၤ. အဂ့ၢ်ဒ်အံၤ, ယသးက့ၣ်သုတၢ်သးက့ၣ်ဘၣ်ဃးဒီးယွၤ တဲဝဲ, ဘၣ်မနုၤအသးက့ၣ်ဝဲလၢ အဂ့ၢ်ဒ်အံၤ တဲဝဲ, ယဒုးအဲၣ်တီသုဒီးဝၤတဂၤ, ယဒုးအဲၣ်တီသုဒီးဝၤတဂၤ ဒ်သိးယကပာ်သုလၢပှၤမုၣ်ကနီၤစီဆှံလၢခရံာ်အမဲာ်ညါလီၤ. စီၤပီလူးဘၣ်သးဒုးဒီတၢ်အဲၣ်တီဒီးသုလၢဝၤတဂၤ ကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ် ကစၢ်ယွၤန့ၣ်မ့ၢ်ပဝၤ, ဝဲပကဲနီၢ်မုၣ် ပိာ်မုၣ်, အဃိန့ၣ် သုကကဲတဲဝဲ မုၣ်ကနီၤစီဆှံ, ယတဲဒၣ်န့ၣ် ဘၣ်ဃးလၢသးတဖၣ်လီၤ. အဃိန့ၣ် ယဘၣ်သးဒုးဒီတၢ် တနံၤဘၣ်တနံၤပဒီတၢ်အဲၣ်တီမနုၤလဲၣ်. တနံၤဘၣ်တနံၤပဒီတၢ်အဲၣ်တီဒီး phone ဧါ, တနံၤဘၣ်တနံၤပဒီတၢ်အဲၣ်တီဒီး breaking news ဧါ, တနံၤဘၣ်တနံၤပဒီတၢ်အဲၣ်တီဒီးဟီၣ်ခိၣ်ဧါ, တနံၤဘၣ်တနံၤပဒီတၢ်အဲၣ်တီတၢ်မူၤတၢ်ဘှီးဧါ, တနံၤဘၣ်တနံၤပဒီတၢ်အဲၣ်တီဒီးမနုၤလဲၣ်. ဟါလ့လူယၤ, အဝဲန့ၣ်ပကဘၣ်သမံသမိးပတၢ်အိၣ်မူ, ဟါလ့လူယၤ, ရၤမၤၡးထၤရၤဘၤရ့ဘ့ခ့ၡ့ တနံၤဘၣ်တနံၤ ကစၢ်ယ့ၣ်ၡူးခရံာ်ဘၣ်သး, ကစၢ်ယွၤဘၣ်သးဒီတၢ်အဲၣ်တီဒီးနၤ, နကဲအမါ, ကစၢ်ယွၤမ့ၢ်နဝၤ, ဟါလ့လူယၤ, ဟါလ့လူယၤ, ကစၢ်ယွၤမ့ၢ်နဝၤ. အဃိန့ၣ် အၤမ့ၣ်, သ့ၣ်ညါလီၤ, ပကဘၣ်သ့ၣ်ညါလီၤပတၢ်အိၣ်မူ, ဟါလ့လူယၤ, ဟါလ့လူယၤ. အၤမ့ၣ်, ကစၢ်ယွၤမ့ၢ်နဝၤ, နဒီတၢ်အဲၣ်တီတနံၤဘၣ်တနံၤဒီးမနုၤလဲၣ် ဒီပုၢ်ဝဲၢ်. စီၤပီလူးတဲသးအိၣ်မူလၢဟီၣ်ခိၣ် ဒ်တၢ်ဖံးတၢ်ညၣ်အသိး, ဘၣ်ဆၣ်သနာ်က့သးတလဲၤတၢ်ဒ်တၢ်ဖံးတၢ်ညၣ်ဘၣ်. စီၤပီလူးအဲၣ်ဒိးဒုးဒီတၢ်အဲၣ်တီနၤဒီး နကကဲထီၣ်ပှၤမုၣ်ကနီၤစီဆှံလၢခရံာ်အပူၤ. အဃိန့ၣ် တနံၤဘၣ်တနံၤ နဒီတၢ်အဲၣ်တီဒီးမနုၤလဲၣ်, နဒီတၢ်အဲၣ်တီဒီး TV ဧါ, နဒီတၢ်အဲၣ်တီဒီး breaking news ဧါ, နဒီတၢ်အဲၣ်တီဒီး Korea, နဒီတၢ်အဲၣ်တီဒီး MMA ဧါ, နဒီတၢ်အဲၣ်တီဒီး World Champion ဧါ, နဒီတၢ်အဲၣ်တီဒီးမနုၤလဲၣ်, တၢ်မူၤတၢ်ဘှီးဧါ, နဒီတၢ်အဲၣ်တီဒီးဟီၣ်ခိၣ်ဧါ. ဒီပုၢ်ဝဲၢ်, စီၤပီလူးမၢလီၤတ့ၢ်ဝဲလၢဟီၣ်ခိၣ်အံၤ, သးအိၣ်မူဒ်တၢ်ဖံးတၢ်ညၣ်အသိးလၢဟီၣ်ခိၣ်ဘၣ်ဆၣ် သးတလဲၤတၢ်ဒ်ဟီၣ်ခိၣ်အသိးဘၣ်. ဒီပုၢ်ဝဲၢ်, ကစၢ်ယွၤန့ၣ်မ့ၢ်သးလီၤ. တၢ်အိၣ်မူလၢဟီၣ်ခိၣ်သ့ၣ်တဖၣ် တၢ်လီၢ်တၢ်လၤ, တၢ်လီၢ်တၢ်, တၢ်ကူၣ်သ့လၢဟီၣ်ခိၣ်သ့ၣ်တဖၣ်, တၢ်ကျိၣ်စ့တၢ်သ့ၣ်တဖၣ်န့ၣ် နက့ၤကၠီၤတန့ၢ်နီတမံၤ, မုၢ်တနံၤန့ၣ် နကက့ၤထီၣ်ဝဲဒၣ်လၢယွၤအသးတခါန့ၣ်လီၤ. နဒီတၢ်အဲၣ်တီမနုၤ, နဒီတၢ်အဲၣ်တီဒီးယ့ၣ်ၡူးလဲၣ်. နမ့ၢ်ဒီတၢ်အဲၣ်တီဒီးယ့ၣ်ၡူးန့ၣ် နကတဲတၢ်ဒီးအီၤလီၤ. ဒီတၢ်အဲၣ်တီဒီးပှၤဒီတၢ်အဲၣ်တီစံးတၢ်န့ၣ် ပှၤတဲတၢ်ဒီးကိးမုၢ်နံၤဒဲးလီၤ. ပှၤကိးအီၤ phone ကိးမုၢ်နံၤလီၤ. နကိးကစၢ်ယ့ၣ်ၡူးခရံာ်အ phone ဝဲတနံၤဘၣ်တနံၤ, နတဲတၢ်ဒီးကိးမုၢ်နံၤ, နပၢထီၣ်နကိးထီၣ်ယၤ, နပၢထီၣ်နဘါထုကဖၣ်, နပၢထီၣ်နဖးလံာ်စီဆှံယၤ, နပၢထီၣ်နဘူၣ်ထီၣ်ဘါထီၣ်ဧါ. နဒီတပှၤလၢအဒီတၢ်အဲၣ်တီန့ၣ် အသးစဲဘူးလိာ်သး, ဟါလ့လူယၤ. ဒီပုၢ်ဝဲၢ်, ပှၤလၢအဘူၣ်ထီၣ်ဘါထီၣ်အသးယံၤဒီးကစၢ်ယွၤမ့ၢ်တၢ်လၢအကလီကလီလီၤ. အဃိန့ၣ် လၢပှၤကညီတၢ်သိၣ်လိ အဃိ မ်နသုတလံၣ်အီၣ်လီၤနသးလၢကစၢ်ယွၤန့ၣ် ပအိၣ်မူလၢဟီၣ်ခိၣ်တဆူတလီၢ်လီၤ. ပအိၣ်မူ, ပတအိၣ်မူလီၤစိၤလီၤထီဘၣ်, ပတအိၣ်မူခံဘျီဘၣ်, ပအိၣ်မူတဘျီလီၤ. အဃိန့ၣ် ဃုထၢန့ၢ်နဒီတၢ်အဲၣ်တီဒီးမနုၤလဲၣ်. တၢ်ဆၢကတီၢ်ပှ့ၤက့ၤတၢ်ဆၢကတီၢ်, နမၤလၢာ်ဝဲတၢ်ဆၢကတီၢ်အါတလၢလံ ဒီပုၢ်ဝဲၢ်, သ့ၣ်ညါအီၤ. ကစၢ်ယွၤမ့ၢ်ပာ်လီၤနၤလၢမၤတၢ်လၢဟီၣ်ခိၣ်န့ၣ် မၤအီၤ. လၢကစၢ်ယွၤအဂီၢ်န့ၣ် မၤလၢကစၢ်ယွၤအကျိၤအကျဲ, အိၣ်မူလၢတၢ်စီတၢ်ဆှံ, အိၣ်မူလၢကစၢ်ယွၤအကျိၤအကျဲ, အိၣ်မူလၢကစၢ်ယွၤတၢ်ဘၣ်သး, လဲၤတၢ်လၢကစၢ်ယွၤ, ဃုအီၤ. ကစၢ်ယွၤမ့ၢ်ပာ်လီၤနၤလၢမၤတၢ်မၤန့ၣ် မၤအီၤ. ကစၢ်ယွၤမ့ၢ်ပာ်လီၤနၤလၢ အဃိန့ၣ် နဒီတၢ်အဲၣ်တီတနံၤဘၣ်တနံၤ, နမ့ၢ်ဒီတၢ်အဲၣ်တီဒီးကစၢ်ယ့ၣ်ၡူးခရံာ်န့ၣ် ကစၢ်ယွၤကလၤကပီၤကဖျါလီၤ. ယ့ၣ်ၡူးန့ၣ် ကမၤစၢၤနတၢ်သးခုကစီၣ်လီၤ. နမ့ၢ်ကဲအမါန့ၣ် အဝဲကဲနဝၤန့ၣ် အကမၤစၢၤနၤတၢ်လီၤ. ဟါလ့လူယၤ. အဝဲကမၤစၢၤနၤတၢ်, အကမၤစၢၤနၤ တၢ်လၢနတၢ်ဂံၢ်စၢ်အိၣ်ဖဲလဲၣ်, နကဲပိာ်မုၣ်န့ၣ် အဝဲကမၤစၢၤနၤ, အဝၤန့ၣ် အကလုၢ်အီၣ်နၤ, ဟါလ့လူယၤ. အဝဲကဟံးမူဒါလီၤ. လၢနတၢ်သးခုကစီၣ်ပူၤန့ၣ် အကဟံးမူဒါလီၤ. ဟါလ့လူယၤ. အဝဲန့ၣ်မ့ၢ်ဒၣ်တၢ်ဆိၣ်ဂ့ၤလၢ နမ့ၢ်ကဲမါလၢနအိၣ်မူလၢတၢ်ဘၣ်အသးန့ၣ် ဟါလ့လူယၤ. အဝဲကဲနဝၤန့ၣ် နနၢ်မ့ၢ်လိၤဝဲဒီး အဝဲက နဆဲးလီၤအဲၣ်သးမ့ၢ်သ့ဒီး အဝဲကမၤစၢၤနၤအါအံၤလီၤ. ဟါလ့လူယၤ. နဝၤလၢကစၢ်ယွၤ အၤမ့ၣ်. နဒီတၢ်အဲၣ်တီမနုၤလဲၣ်, တနံၤဘၣ်တနံၤနစဲဘူးဒီးမနုၤလဲၣ်. ဟါလ့လူယၤ. အၤမ့ၣ်. မ်နသုတန့ၢ်နသးလၢနတၢ်ကူၣ်တၢ်ဆးသ့တဂ့ၤဒီး သ့ၣ်ညါယွၤလၢနကျဲ, သန့ၤနသးလၢယွၤလၢနသးဒီဖျၢၣ်ညါ. ဒီပုၢ်ဝဲၢ်န့ၣ် ဒီတၢ်အဲၣ်တီတမုာ်လဲၣ်, မုၢ်တနံၤညါ အဝဲန့ၣ် ပဘၣ်သမံသမိးလီၤပတၢ်အိၣ်မူ, ပဘၣ်ကွၢ်ထံလီၤ, ပဘၣ်သမံသမိး, တၢ်ဆၢကတီၢ်တအိၣ်ဘၣ် ဒီပုၢ်ဝဲၢ်. လံာ်စီဆှံတဆၢအံၤနီၤ, စီၤပီလူးတဲဝဲ ဝံသးစူၤယၤ လၢယတၢ်ဟးဂီၤတစဲးလီၤတဲဝဲ. စီၤပီလူးန့ၣ် တုၤမ့ၢ်ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လီၤန့ၣ် ပှၤယူဒၤဖိအလုၢ်အလၢ်တကဲးပဝးတအိၣ်လၢအပူၤဘၣ်. တၢ်သိၣ်တၢ်သီတအိၣ်လၢၤလၢအပူၤဘၣ်. တၢ်သိၣ်တၢ်သီအိၣ်ဝဲဒၣ်လၢအသးလၢဘ့ၣ်ဘၣ်ပူၤလီၤ. ဟါလ့လူယၤ, ဟါလ့လူယၤ. ကစၢ်ယွၤအဲၣ်နၤ ဒီပုၢ်ဝဲၢ်, သ့ၣ်ညါတၢ်ဘျုးတၢ်ဖှိၣ်, သ့ၣ်ညါကစၢ်ယွၤအဘျုးအဖှိၣ်ဒိၣ်ဝဲဒၣ်လၢနဖီခိၣ်ကိးမုၢ်နံၤဒဲး. တမ့ၢ်လၢနဂ့ၤနဝါအဃိမးအဃိဘၣ် ဒီပုၢ်ဝဲၢ်, ပတၢ်အိၣ်မူပမ့ၢ်တပီၢ်ယၢ်လီၤက့ၤသးဘၣ်န့ၣ် ကစၢ်ယွၤသးဂ့ၢ်သးစီဆှံန့ၣ် ဟဲမၤန့ၢ်နီတဘျီဘၣ်. ပမ့ၢ်တကွဲမုာ်အီၤ, ပမ့ၢ်တပီၢ်ယၢ်, ပမ့ၢ်တဂ့ၤအါဘၣ်န့ၣ် ပကဃုမၤတၢ်လၢအဂၤလၢကစၢ်ယွၤတဘၣ်သးဘၣ်လီၤ. ကစၢ်ယွၤ ဒီပုၢ်ဝဲၢ်, ဟီၣ်ခိၣ်အံၤဒီဒူၣ်ဘၣ်မနုၤပှၤကနၣ်, နမ့မ့ၢ်ပှၤလဲၤတၢ်လၢသး, နမ့မ့ၢ်ပှၤလၢအအဲၣ်တၢ်မ့ၢ်တၢ်တီ, နမ့မ့ၢ်ပှၤလၢအအဲၣ်ကစၢ်ယ့ၣ်ၡူးခရံာ်, နကဒိကနၣ်ကစၢ်ယွၤကလုၢ်ကထါတၢ်လၢပတဲနၤတၢ်မ့ၢ်တၢ်တီလီၤ. အၤမ့ၣ်, နကဒိကနၣ်လီၤ. နမ့မ့ၢ်ပှၤလၢအဃၢလၢဟီၣ်ခိၣ်, နဒီတၢ်အဲၣ်တီလၢဃၢဟီၣ်ခိၣ်န့ၣ် နကနၣ်ဝဲ breaking news, နကနၣ်ဝဲဟီၣ်ခိၣ်တၢ်ကစီၣ်ကိးမုၢ်နံၤလီၤ. အဝဲန့ၣ်နဒီတၢ်အဲၣ်တီလီၤ. အဝဲန့ၣ် ဒီပုၢ်ဝဲၢ်, တဖျးမဲာ်တီၢ်ပူၤ တၢ်မ့ၢ်ကဲထီၣ်သးလၢနၤန့ၣ် နကမၤယါလဲၣ်. နမ့ၢ်တဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်န့ၣ် နရှုံးလီၤ. ပှၤလၢယ့ၣ်ၡူးခရံာ်အပူၤဘၣ် တၢ်စံၣ်ညီၣ်ဃၣ်တအိၣ်ဘၣ်. အၤမ့ၣ်. တၢ်စံၣ်ညီၣ်ဃၣ်တအိၣ်ဒီးအီၤဘၣ်. အဃိန့ၣ်န ready လံဧါ ဒီပုၢ်ဝဲၢ်, ဟဲက့ၤလၢကစၢ်ယွၤအအိၣ်. ကစၢ်ယ့ၣ်ၡူးခရံာ်မ့ၢ်အိၣ်လၢနပူၤန့ၣ် နတအိၣ်မူလၢတၢ်အိၣ်မူဒ်န့ၣ်ဘၣ်. တနံၣ်တနံၣ်ဘၣ်တနံၣ်န့ၣ် နတၢ်အိၣ်မူကလဲၤထီၣ်လဲၤထီ, တနံၣ်ဘၣ်တနံၣ်န့ၣ် နတၢ်အိၣ်မူန့ၣ် နကအိၣ်မူလၢကစၢ်ယွၤလၤကပီၤအဂီၢ်. ကစၢ်ယွၤဟ့ၣ်နၤတၢ်မူန့ၣ် လၢနကတဲတၢ်ခဲအံၤန့ၣ် နတဲတၢ်ထဲ breaking news လဲၣ်လဲၣ်, နကနၣ်ထါတဲ နထုးနုာ်ထဲ breaking news နထုးနုာ်, ကစၢ်ယ့ၣ်ၡူးခရံာ်မ့ၢ်အိၣ်လၢနပူၤ နကတဲ ကစၢ်ယ့ၣ်ၡူးခရံာ်အထးခိၣ်အတၢ်စံးတၢ်ကတိၤသ့ၣ်တဖၣ် နကဟဲထီၣ်လၢနတၢ်အိၣ်မူပူၤ, နကတတဲလၢဟီၣ်ခိၣ်အတၢ်ကတိၤလၢၤဘၣ်, နကတဲက့ၤဝဲကစၢ်ယွၤအတၢ်မၤဂ့ၤ, နကတဲက့ၤဝဲကစၢ်ယွၤအတၢ်ကတိၤသ့ၣ်တဖၣ်, နကကဲထီၣ်က့ၤတၢ်အုၣ်သး, နကကဲထီၣ်က့ၤတၢ်စံၣ်တဲၤတဲလီၤ, နကကဲထီၣ်က့ၤအစုဒုၣ်စုတီၤ, ဟါလ့လူယၤ, ကိးမုၢ်နံၤန့ၣ် နက fire လၢယွၤအသးစီဆှံကိးမုၢ်နံၤလီၤ. ဟါလ့လူယၤ, ဟါလ့လူယၤ, ကစၢ်ယွၤန့ၣ်ဂ့ၤဝဲဒီပုၢ်ဝဲၢ်, ဟါလ့လူယၤ. အၤမ့ၣ်. တနံၤဘၣ်တနံၤ ပထံၣ်ဘၣ်သဲ ကစၢ်ယွၤဟ့ၣ်လီၤဝဲ internet, ကစၢ်ယွၤဟ့ၣ်လီၤဝဲ phone, ကစၢ်ယွၤဟ့ၣ်လီၤဝဲ iPad, ကစၢ်ယွၤဟ့ၣ်လီၤဝဲ computer လၢပကသူအီၤလၢယွၤအဘီမုၢ်အဂီၢ်, ဟါလ့လူယၤ, လၢပကသူအီၤလၢယွၤအဘီမုၢ်အဂီၢ် လၢတၢ်သးခုကစီၣ်အဂီၢ်, ပကသူအီၤလၢကစၢ်ယွၤအလၤကပီၤအဂီၢ်, ဟါလ့လူယၤ, တမ့ၢ်ပကသူအီၤလၢဟီၣ်ခိၣ်အဂီၢ်ဘၣ်, ဟါလ့လူယၤ. ကစၢ်ယွၤန့ၣ် အမ့ၢ်နမ့ၢ်ဒိးတၢ်အဲၣ်တီဒီးကစၢ်ယွၤန့ၣ် ကစၢ်နကတဲခဲန့ၣ် နကကဲအမါ နကမၤတၢ်ဘၣ်သးလီၤ နကကဲ အမ့ၢ် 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 နအိၣ်မူဒီတစိၤန့ၣ် တတဲတၢ် နတတဲန့ၢ်တၢ်လၢကစၢ်ယွၤအဂီၢ်ဘၣ်. ပှၤလၢအစူၢ်က့ၤနာ်က့ၤယၤန့ၣ် လံာ်မၢ်ကူး ဆၢဒိၣ် 16 ဆၢဖိ 17, 16 န့ၣ် ကစံၣ်တဲၤတဲလီၤကစၢ်ယွၤကလုၢ်ကထါ တဲဝဲ, ကဟီထီၣ်ကွံာ်တၢ်နါ ကမၤဘျါတၢ်ဆူးတၢ်ဆါ ဒီပုၢ်ဝဲၢ် တတဲဝဲလၢ သရူးသရၣ်ဘၣ် ဒီပုၢ်ဝဲၢ်. အမ့ၢ် တဘၣ်ဟံး credit လၢပှၤကညီမဲာ်ညါတဂ့ၤ. အမ့ၢ် ကစၢ်ယွၤဟ့ၣ်နၤတၢ်အိၣ်ဆူၣ်အိၣ်ချ့, ကစၢ်ယွၤဟ့ၣ်နၤမဲာ်ချံ, ကစၢ်ယွၤဟ့ၣ်နၤတၢ်ဂံၢ်တၢ်ဘါ, ကစၢ်ဂံၢ်ထီၣ်က့ၤတၢ်ဆိၣ်ဂ့ၤ, နအီကစၢ်ယွၤအဘျုးကိးမုၢ်နံၤလီၤ. နကိာ်ပူၤန့ၣ်တဲထဲ breaking news လီၤ. လၢကစၢ်ယွၤအလၤကပီၤအဂီၢ်နတတဲဘၣ်, နတဲထဲဟီၣ်ခိၣ်ကိးမုၢ်နံၤလီၤ. ကစၢ်ယွၤဝံသးစူၤနၤတုၤလၢမုၢ်မဆါတနံၤညါလီၤ. နတဟဲက့ၤလၢအအိၣ်ဘၣ်. အဝဲန့ၣ် နအဲၣ်တီ နအဲၣ်တီဒီးကစၢ်ယ့ၣ်ၡူးခရံာ်ဧါ. နအိၣ်မူလၢကစၢ်ယွၤအဂီၢ်ဧါ, နအိၣ်မူလၢနကစၢ်အဂီၢ်ဧါ, နအိၣ်မူလၢနကစၢ်အဂီၢ်လၢ် တၢ်ဘၣ်ဘျုးအဂီၢ်လၢ်. ဟါလ့လူယၤ ဒီပုၢ်ဝဲၢ် တစဲးခံဒံးဘၣ်. တစဲးခံဒံးဘၣ်. တၢ်ဘျုးတၢ်ဖှိၣ်န့ၣ်အိၣ်ဝဲလၢနဖီခိၣ်, ဘျုးဖှိၣ်န့ၣ်အိၣ်ဝဲလၢနဖီခိၣ်ကိးမုၢ်နံၤန့ၣ်လီၤ. ဟဲက့ၤ, ဟဲက့ၤ. တၢ်ဆၢကတီၢ်န့ၣ် ဟဲက့ၤလၢကစၢ်ယွၤအအိၣ်, ကစၢ်, နအိၣ်ဒီးနလုၢ်နပှ့ၤ. ဘၣ်မနုၤဃိယတဲနၤ နအိၣ်ဒီးနလုၢ်နပှ့ၤလဲၣ်. ကစၢ်ယ့ၣ်ၡူးခရံာ်ပှ့ၤက့ၤနၤလၢအသွံၣ်, နမ့ၢ်ပှၤတီပှၤလိၤ နတသ့ၣ်ညါလီၤသးလၢနမ့ၢ်ယွၤအဖိဘၣ်. နမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်ဒီကျီၢ်ညါ, ဒီတဂၤညါ, သ့ၣ်ညါအီၤနလုၢ်နပှ့ၤ, သ့ၣ်ညါအီၤ နမ့ၢ်ယွၤအဖိ, နမ့ၢ်တၢ်စီတၢ်ဆှံအဖိ, နဘၣ်ဃးဒီးကစၢ်ယ့ၣ်ၡူးခရံာ်, ခီဖျိလၢနတမ့ၢ်လၢနတၢ်မၤဂ့ၤဘၣ်, ခီဖျိလၢအပှ့ၤက့ၤနၤလၢအသွံၣ်အဃိလီၤ, ခီဖျိလၢအသွံၣ်အဃိနစီနဆှံဒီးလီၤ. တမ့ၢ်လၢနတၢ်စံးတၢ်မၤ, နစံးတၢ်ဂ့ၤတၢ်ဝါဘၣ်, တမ့ၢ်လၢယအါပ့ၤနၤလၢတၢ်ဘျုးတၢ်ဖှိၣ်ဒီးနကမၤတၢ်ဒဲးဘးဘၣ်. လၢတၢ်ဘျုးတၢ်ဖှိၣ်အဃိန့ၣ် နကဘၣ်လဲၤတၢ်လၢတၢ်စီတၢ်ဆှံပူၤ, ဒ်စီၤပီလူးတၢ်ဘျုးတၢ်ဖှိၣ်အသိးန့ၣ်, ဒ်အအိၣ်မူတ့ၢ်တဘျီဃီလၢတၢ်အိၣ်မူလၢတၢ်ဘူၣ်တၢ်ဘါအလုၢ်အလၢ်သကဲးပဝးအပူၤန့ၣ်, အဝဲမၤမၢ်ဘၣ်ကစၢ်ယွၤလီၤ. တုၤမ့ၢ်အဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဘျီန့ၣ်, အတအိၣ်မူလၢတၢ်လုၢ်တၢ်လၢ်တၢ်သိၣ်တၢ်သီသ့ၣ်တဖၣ်န့ၣ်လၢၤဘၣ်. လဲၤဂ့ၤတၢ်လၢသးစီဆှံပူၤလီၤ. နကသ့ၣ်ညါဂ့ၤတၢ်ဘျုးတၢ်ဖှိၣ်ဒံးဘျီ တအိၣ်မူက့ၤလၢတၢ်ဘၣ်အၢဘၣ်သီလၢၤဘၣ်. အဝဲအိၣ်မူလၢယွၤလၤကပီၤအဂီၢ်, အနီၢ်ခိအနီၢ်သး အဟ့ၣ်လီၤဝဲလၢယွၤအဂီၢ်ခဲလၢာ်လီၤ. တုၤလၢအဒိးလီၤအကိာ်တစုလၢလံာ်ရိမ့ၤအဘီမုၢ်ပူၤလီၤ. ဒီပုၢ်ဝဲၢ် နမ့ၢ်ပှၤဒ်လဲၣ်တဂၤလဲၣ်. ဒီပုၢ်ဝဲၢ်, ကစၢ်ယွၤအဲၣ်နၤတုၤလၢမုၢ်မဆါတနံၤညါအံၤလီၤ. သ့ၣ်ညါအီၤကစၢ်ယွၤအဘျုးအဖှိၣ်န့ၣ်, သ့ၣ်ညါအီၤကစၢ်ယွၤအတၢ်အဲၣ်န့ၣ်, ဒီပုၢ်ဝဲၢ်, တၢ်လုၢ်ဟံၣ်တဖျၢၣ်န့ၣ် နကမၤအီၤလၢတၢ်ဟုၣ်တၢ်ဘျၣ်ထီဘိလါ, တၢ်လုၢ်ဟံၣ်တဖျၢၣ်နကသူအီၤလၢ ဟီၣ်ခိၣ်တၢ်ဖံးတၢ်ညၣ်ဒီယုၢ်လါ, နတၢ်လုၢ်ဟံၣ်လၢကစၢ်ယွၤဟ့ၣ်နၤအခါန့ၣ် နတအဲၣ်ဒိးကဲထီၣ်တၢ်လၤကပီၤလၢကစၢ်ယွၤအဂီၢ်ဧါ. ကစၢ်ယွၤဟ့ၣ်နၤတၢ်လုၢ်ဟံၣ်, ကစၢ်ယွၤဟ့ၣ်နၤမဲာ်ချံ, ကစၢ်ယွၤဒုးနၢ်ဟူတၢ်, နကနၢ်ဟူအီၤလၢကစၢ်ယွၤကလုၢ်ကထါ, နကဒိၣ်ထီၣ်လၢသူၣ်လၢသး, နကလဲၤတၢ်လၢသူၣ်လၢသး, တမ့ၢ်လၢနကမၤ, နကကဲထီၣ်တၢ်ကစီၣ်, နကဟးစိာ်ယူၤ, နကဟးဒိကနၣ်ဝဲဟီၣ်ခိၣ်ဟီၣ်ခိၣ်ဘျီန့ၣ်, တုၤမ့ၢ်နတုၤနုၤဟီၣ်ခိၣ်ဟီၣ်ခိၣ်ဟီၣ်ခိၣ်ဘျီန့ၣ် တၢ်သ့ၣ်ညါဒီးဟီၣ်ခိၣ် နနာ်အီၤက့ၤကစၢ်ယွၤကလုၢ်ကထါတန့ၢ်လၢၤဘၣ်. တုၤမ့ၢ်နတုၤနုၤဟီၣ်ခိၣ်ဘျီန့ၣ် ဟီၣ်ခိၣ်အ message ဟီၣ်ခိၣ်အတၢ်သ့ၣ်ညါ, ဟီၣ်ခိၣ်အသဲးကပဝးသ့ၣ်တဖၣ်န့ၣ် ကဟဲထီၣ်ဝဲလၢ နတၢ်အိၣ်မူပူၤ နနာ်က့ၤကစၢ်ယွၤအကလုၢ်ကထါ, နတအဲၣ်နာ်က့ၤကစၢ်ယွၤ, အဝဲန့ၣ်မ့ၢ်ဒၣ်မုၣ်ကီၤလံၢ်အတၢ်ဖံးတၢ်မၤ, မုၣ်ကီၤလံၢ်လၢဟဲလၢဟုၣ်တၢ်ဘျၣ်တၢ်ကလံၣ်အီၣ်တၢ်အဃိန့ၣ်, အဝဲန့ၣ် မုၣ်ကီၤလံၢ်ဟဲလံၣ်အီၣ်နၤဒီပုၢ်ဝဲၢ်, နမ့ၢ်ယွၤအဖိ, နဟံးက့ၤနတၢ်ခွဲးတၢ်ယာ်, ဟံးက့ၤနတၢ်စီတၢ်ဆှံ, ဟံးက့ၤနတၢ်မ့ၢ်တၢ်, ဟံးက့ၤနတၢ်မ့ၢ်တၢ်န့ၣ် ဟံးက့ၤလၢကစၢ်ယ့ၣ်ၡူးခရံာ်လၢတၢ်နာ်ပူၤန့ၣ် ဟံးက့ၤလၢကစၢ်ယ့ၣ်ၡူးခရံာ်, ယမ့ၢ်ပှၤစီဝါဆှံ, ယမ့ၢ်ပှၤတီပှၤလိၤ, ယမ့ၢ်ပှၤစီဝါ, ယမ့ၢ်ယွၤအဖိ, ယမ့ၢ်ပှၤလုၢ်ဒိၣ်ပှ့ၤဒိၣ်, ယကမူလၢကစၢ်ယွၤအဂီၢ်, ယကတဲဒၣ်လၢကစၢ်ယွၤအဂီၢ်, ယကကဲထီၣ်တၢ်ပီးတၢ်လီလၢကစၢ်ယွၤအဂီၢ်. အိ ဟါလ့လူယၤ, သ့ၣ်ညါအီၤ. တမ့ၢ်နဂဲၤဆၢထၢၣ်တူၢ်ဒီးနကလဲၤဃုဟီၣ်ခိၣ်ဟးမၢထီၣ်ဖီၣ်ထီၣ်လၢ phone ဒီးဟးကွၢ်လၢ breaking news ဘၣ်. ဂဲၤဆၢထၢၣ်တူၢ်န့ၣ် ဟါလ့လူယၤ, ကစၢ်ယွၤပစံးဘျုးနၤလၢနပူၤမံၤဝဲ, ကစၢ်ယွၤ အိ ဟါလ့လူယၤ, ကစၢ်ယွၤသးစီဆှံကွဲမုာ်နၤ, တၢ်ဘျုးဒိၣ်မးကစၢ်ယ့ၣ်ၡူးခရံာ်, တၢ်ဘျုးဒိၣ်မးကစၢ်ယွၤ, တၢ်ဘျုးဒိၣ်မးသးစီဆှံ, အိ ဟဲမၤတၢ်လၢယပူၤ, အိ ယအါထီၣ်န့ၢ်လၢယတၢ်အိၣ်မူပူၤ, မ့မ့ၢ်ယကစှၤလီၤ, တၢ်ဖံးတၢ်ညၣ်ကစှၤလီၤ, ကစၢ်ယ့ၣ်ၡူးခရံာ်သ့ပာ်ယတၢ်အိၣ်မူ ဒီတဂၤ ယမဲာ်ချံ ယတၢ်ဂံၢ်တၢ်ဘါ ယထးခိၣ် ယနၢ် ယတၢ်နၢ်ဟူခဲလၢာ်ခဲဆ့. ဟါလ့လူယၤ. ဒီပုၢ်ဝဲၢ် ကစၢ်ယ့ၣ်ၡူးခရံာ်အဲၣ်နၤ သ့ၣ်ညါအီၤ. အၤမ့ၣ်, ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယွၤ နဒီတၢ်အဲၣ်တီဒီးမတၤတဂၤလဲၣ်, သံကွၢ်လီၤန့ၢ်နသး, နကစၢ်သ့ၣ်ညါလီၤ, ယဲယစံၣ်ညီၣ်နၤတသ့ဘၣ်. ယအဲၣ်ဒိးဟ့ၣ်သဆၣ်ထီၣ်နခံ, ဒ်နမ့ၢ်တၢ်, နမ့ၢ်တၢ်, နမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်အသိးန့ၣ် သ့ၣ်ညါလီၤနတၢ်မ့ၢ်တၢ်, သ့ၣ်ညါလီၤနတၢ်မ့ၢ်တၢ်န့ၣ် ကစၢ်ယွၤအဲၣ်နၤသ့ၣ်ညါ, ကစၢ်ယွၤအဘျုးအဖှိၣ်န့ၣ်အိၣ်လၢနဖီခိၣ်ဒီးထီဘိလီၤ. ကွၢ်ဝဲနကဟဲက့ၤဆံးလဲၣ်. နကဲထီၣ်ပှၤစူၢ်က့ၤနာ်က့ၤတၢ်ဖိအနံၣ်လါယံာ်တံၢ်မးလံ, နဒီတၢ်အဲၣ်တီဒီးမတၤတဂၤလဲၣ်. နဒီတၢ်အဲၣ်တီဒီးဟီၣ်ခိၣ်တဘျဲၣ်ဧါ ဒီပုၢ်ဝဲၢ်. နဒီတၢ်အဲၣ်တီဒီးတၢ်မူၤတၢ်ဘှီးတဘျဲၣ်ဧါ, နဒီတၢ်အဲၣ်တီဒီးပိာ်မုၣ်တၢ်ကလုာ်ကလိၤတဘျဲၣ်ဧါ, နဒီတၢ်အဲၣ်တီဒီး တၢ်သူၣ်က့သးကါတဘျဲၣ်ဧါ, နဒီတၢ်အဲၣ်တီဒီးတၢ်ဖံးတၢ်ညၣ်သ့ၣ်တဖၣ်န့ၣ်တဘျဲၣ်ဧါ. ဟၤလ့လူယၤ. ဒီပုၢ်ဝဲၢ်, နလံၣ်ကစၢ်ယွၤတန့ၢ်ဘၣ်. ကစၢ်ယွၤသ့ၣ်ညါဝဲနတၢ်ပာ်သူၣ်ပာ်သးခဲလၢာ်, ကစၢ်ယွၤသ့ၣ်ညါထံၣ်တုၤလၢနကလ့ၢ်နသူၣ်နသးခဲလၢာ်လီၤ. အဃိန့ၣ် နဒီတၢ်အဲၣ်တီဒီးမနုၤလဲၣ်. ကစၢ်ယွၤပာ်မူနၤလၢ နကကဲတၢ်လုၢ်မူစီဆှံ, ကစၢ်ယွၤပာ်မူနၤလၢနကတဲတၢ်လၢအဂီၢ်, ကစၢ်ယွၤပာ်မူနၤလၢနကမၤတၢ်လၢအဂီၢ်, ကစၢ်ယွၤပာ်လၢနကဟဲလၢဟီၣ်ခိၣ်ဒီးလၢနကမၤ ကစၢ်ယွၤ assignment လၢကစၢ်ယွၤဟ့ၣ်လီၤနၤလၢအဝ့ၤအဂီၢ်, တမ့ၢ်လၢနကဟဲမုာ်လၤသးခုဒီးအိၣ်ဘူး ဒ်တၢ်ဖံးတၢ်ညၣ်အသိးတမ့ၢ်ဘၣ်. အၤမ့ၣ်. အဃိန့ၣ် ပဘၣ်ကွၢ်ထံလီၤက့ၤ, ကၠီၣ်ထံလီၤက့ၤသး, ပဘၣ်ဆိကမိၣ်ကွၢ်ထံလီၤက့ၤ တၢ်ဖံးတၢ်မၤလၢပမၤအီၤသ့ၣ်တဖၣ်န့ၣ်. အၤမ့ၣ်. အဃိန့ၣ် သ့ၣ်ညါလၢကစၢ်ယွၤအဲၣ်နၤ ဒီပုၢ်ဝဲၢ်, သ့ၣ်ညါလၢကစၢ်ယွၤအဲၣ်နၤ, သ့ၣ်ညါကစၢ်ယွၤဝံသးစူၤနၤအနံၣ်လါပှဲၤပှဲၤ သ့ၣ်ညါအီၤ. ခီဖျိလၢအဝဲအဲၣ်နၤအဃိ, ခီဖျိလၢအဘျုးအဖှိၣ်အဃိ, ခီဖျိလၢအတၢ်သးကညီၤအဃိ, ခီဖျိလၢအတၢ်ဝံသးစူၤပဝဲဒၣ်ပှၤဟီၣ်ခိၣ်ဖိအဃိ, ဟဲက့ၤလၢအအိၣ်, တဘၣ်မၤယံာ်မၤနီၢ်နသးလၢဟီၣ်ခိၣ်သ့ၣ်တဖၣ်, ဟီၣ်ခိၣ်အတၢ်သူၣ်လီသးကွံ, ဟီၣ်ခိၣ်အတၢ်ကစီၣ်သ့ၣ်တဖၣ်တဂ့ၤ, မ်နကကဲထီၣ်ပှၤ, မ်နကကဲထီၣ်ခရံာ်အခ့အပှၤ, မ်နကကဲထီၣ်တၢ်ကစီၣ်လၢကစၢ်ယွၤအဂီၢ်. ကိးမုၢ်နံၤပကိာ်ပူၤ ပတဲထဲ breaking news လဲၤလဲၤလီၤ, ပတဲထဲထံဂ့ၢ်ကီၢ်ဂ့ၢ်, ပတဲထဲတၢ်အ့ၣ်လိာ်ဆိးက့, ပတဲနဒီတၢ်အဲၣ်တီ တၢ်ဝဲန့ၣ် အတဟ့ၣ်နၤတၢ်အုၣ်က့ၤခီၣ်က့ၤဘၣ် ဒီပုၢ်ဝဲၢ်, တၢ်ဝဲန့ၣ် အတဟ့ၣ်နၤတၢ်မူထူယိာ်ဘၣ်. ပဘၣ်တၢ်လံၣ်လၢမုၣ်ကီၤလံၢ်အါလၢာ်လံ ဒီပုၢ်ဝဲၢ်. အၤမ့ၣ်. ယအဲၣ်ဒိးဟ့ၣ်သဆၣ်ထီၣ်နခံ လၢနတုၤတဘၣ်တၢ်လံၣ်လၢဟီၣ်ခိၣ်, ဟီၣ်ခိၣ်တဂ့ၤအဃိန့ၣ် ယဟ့ၣ်သဆၣ်ထီၣ်သုခံ, ယဟ့ၣ်ဒုးပလီၢ်သုလၢကစၢ်ယွၤကလုၢ်ကထါ, ဒီးမ်နကနၢ်ပၢၢ် နကသ့ၣ်ညါ, မ်နကဟဲက့ၤ, မ်နကပီၢ်ယၢ်လီၤက့ၤနသး, တၢ်ပီၢ်ယၢ်တစဲးခံဒံးဘၣ် ဒီပုၢ်ဝဲၢ်, ယ့ၣ်ၡူးန့ၣ် ခိးနၤကိးမုၢ်နံၤလီၤ. အၤမ့ၣ်. အၤမ့ၣ်. စီၤပီလူးမၢဝဲလီၤဝဲလၢပကဒီတၢ်အဲၣ်တီဒီးကစၢ်ယ့ၣ်ၡူးခရံာ်, မ့ၢ်နဒီတၢ်အဲၣ်တီဒီးကစၢ်ယ့ၣ်ၡူးခရံာ်တံၢ်နီၢ်လံဧါ. နမ့ၢ်ဒီတၢ်အဲၣ်တီဒီးကစၢ်ယ့ၣ်ၡူးခရံာ် တပှၤနီၢ်နီၢ်တဂၤန့ၣ်, နကမၤန့ၢ်တၢ်လၢအဂီၢ်လီၤ. နကဂဲၤဆၢထၢၣ်လၢအဂီၢ်လီၤ. နကအိၣ်မူလၢအဂီၢ်လီၤ. အၤမ့ၣ်. နကအိၣ်မူလၢအဂီၢ်လီၤ. ကိးမုၢ်နံၤနံၤဒဲး ဆိကမိၣ်က့ၤအီၤ, ဆိကမိၣ်က့ၤအီၤ, ကစၢ်ယွၤအဘျုးအဖှိၣ်န့ၣ် အိၣ်လၢနဖီခိၣ်ကိးမုၢ်နံၤလီၤ. ဟါလ့လူယၤ. အၤမ့ၣ်. ဟါလ့လူယၤ. ကစၢ်ယွၤန့ၣ်အဲၣ်နၤ, သ့ၣ်ညါလၢကစၢ်ယွၤအဲၣ်နၤဒီပုၢ်ဝဲၢ်, သ့ၣ်ညါလၢကစၢ်ယွၤန့ၣ်အဲၣ်နၤ, အတၢ်အဲၣ်န့ၣ်ဒိၣ်ဝဲ. အၤမ့ၣ်. တဘၣ်စၢလီၤနတၢ်ကမၣ်န့ၣ် ကစၢ်ယွၤအစိကမီၤ, ကစၢ်ယွၤအသွံၣ်န့ၣ် စီဝဲဆှံဝဲလၢ ဝါန့ၢ်မူခိၣ်ဖီ သ့ၣ်ညါ ခီဖျိလၢကစၢ်ယွၤ, ကစၢ်ယ့ၣ်ၡူးခရံာ်အဃိလီၤ. တီလိၤ. အဃိန့ၣ် မ်နတအိၣ်လၢဟီၣ်ခိၣ်အတၢ်သိၣ်တၢ်သီ, မ်နတအိၣ်လၢနကအိၣ်ဝဲလၢကစၢ်ယွၤအသးစီဆှံအဂၢၤပူၤကိးမုၢ်နံၤဒဲး, မ်တၢ်စံးတၢ်ကတိၤတၢ်လၢနမၤသ့ၣ်တဖၣ်န့ၣ် မ်ကမ့ၢ်ဝဲလၢကစၢ်ယွၤအလၤကပီၤအဂီၢ်. အၤမ့ၣ်. ဘၣ်မနုၤအဃိလဲၣ်. ပလဲၤတ့ၢ်ပအိၣ်မူတ့ၢ်အဃိန့ၣ် ပသ့ၣ်ညါ ကစၢ်ယွၤန့ၣ်ဝံသးစူၤပှၤ. အၤမ့ၣ်. ကစၢ်ယွၤဝံသးစူၤပှၤအဃိန့ၣ် ကစၢ်ယွၤန့ၣ် အတၢ်အဲၣ်န့ၣ် လၢနဖီခိၣ်န့ၣ်ဒိၣ်ဝဲထဲလဲၣ်. ကစၢ်ယွၤဝံသးစူၤနၤပှၤအဃိန့ၣ် လၢတၢ်ဂ့ၢ်အဃိန့ၣ် ကစၢ်ယွၤအိၣ်ခိးနၤ. ယအဲၣ်ဒိးလၢနကဟဲက့ၤဆူကစၢ်ယ့ၣ်ၡူးခရံာ်သးဘိ မ့ၢ်ဝဲဒၣ် နကကဲထီၣ်မုၣ်ကနီၤစီဆှံလၢ ခရံာ်အဂီၢ် လၢကစၢ်ယွၤအလၤကပီၤကဖျါထီၣ်အဂီၢ်န့ၣ်လီၤ. အၤမ့ၣ်. မ်ကစၢ်ယွၤကဆိၣ်ဂ့ၤအကလုၢ်ကထါဆိၣ်ဂ့ၤဝဲကိးဒံးနီၢ်ဂၤဒဲးတက့ၢ်. အၤမ့ၣ်. သးတမံၤလၢယ့ၣ်ၡူးခရံာ်ပူၤန့ၣ် မ်ကအိၣ်လၢနပူၤတက့ၢ်. မ့ၢ်အိၣ်လၢနပူၤန့ၣ် နကအုၣ်နသးလၢခရံာ်တၢ်သးခုကစီၣ်, နကတဲခရံာ်အတၢ်မၤဂ့ၤကိးမုၢ်နံၤဒဲးလီၤ. Wow, no limit. Somebody you will fire every day. အၤမ့ၣ်. Somebody you will fire. မ့ၣ်အူကဲလီၤ. ကစၢ်ယွၤန့ၣ် မ့ၢ်မ့ၣ်အူလီၤ. ဟါလ့လူယၤ. မ်ကစၢ်ယွၤကဆိၣ်ဂ့ၤနၤတက့ၢ်.